ကဲ ဒီပုၢ်ဒီဝဲၢ်သ့ၣ်, တနံၤညါပကလဲၤလၢ X အဝဲဒၣ် application ပှၤတဂၤအတၢ်ကွဲးန့ၣ်, အဝဲမံၤဝဲဒၣ်လၢ Sleepless BKK ကွဲးလီၤဝဲဒၣ်လၢမဟါတနံၤလံ ဖဲအပူၤကွံာ်တသီ, အဝဲကွဲးဝဲဒၣ် တၢ်ဂ့ၢ်တၢ်ကျိၤန့ၣ် လဲၤဘၣ်ဃးလိာ်သးဒီးပှၤဟ့လ့ၣ်ဖိမး, ပကိးလၢပှၤ Greek သ့ၣ်တဖၣ်န့ၣ်, အဝဲတဲဝဲဒၣ်ကကအံၤ, တဲဝဲဒၣ်ဖဲမဟါန့ၣ်ဒီး ပှၤ Greek ဖိအိၣ်ဝဲဒၣ်လၢဝ့ၢ် Diavata, အသုဝဲသ့ၣ်တဖၣ်န့ၣ် ဟဲပာ်ဖျါထီၣ်ဝဲဒၣ်အသး, အတၢ်ပာ်ဖျါတဘျီညါအံၤန့ၣ် မ့ၢ်ဝဲဒၣ်တၢ်ကးဝဲဒၣ်ထိးညၣ် barbecue ကးဝဲဒၣ်လၢ တဲဝဲဒၣ်လၢတၢ်ပျီပူၤန့ၣ် ခုၣ်လံလူၢ်တဲဝဲဒၣ်, အတၢ်ကးတဘျီညါအံၤန့ၣ် ပာ်ဖျါထီၣ်ဝဲဒၣ်အတၢ်ပနီၣ်နၤဧၢ, တမ့ၢ်လၢကးအီၣ်ဘံၣ်အီၣ်ဆၢလိၤလိၤတမ့ၢ်ဘၣ်. ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ်လၢ เป็นการประท้วงเชิงสัญลักษณ์ ကဲဝဲဒၣ်တၢ်ပာ်ဖျါထီၣ်တၢ်ထီဒါအတၢ်ပနီၣ်တခါ เพื่อต่อต้านผู้อพยพชาวมุสลิมที่เข้ามาในเมืองของพวกเขา အသုဝဲထီဒါဝဲဒၣ်ပှၤဘါကီၤလၤတၢ်ဘါသ့ၣ်တဖၣ်လၢဟဲနုာ်လီၤလၢအသုဝဲသ့ၣ်တဖၣ်အဝ့ၢ် ဒီးဟဲအိၣ်ဟဲဆိးဝဲဒၣ်တဲဝဲ. ပှၤမၤတၢ်ကစီၣ်န့ၣ် တဲဝဲဒၣ်ကကအံၤ, တဲဝဲဒၣ်အဝဲအံၤတမ့ၢ်တိခိၣ်ကတၢၢ်တဘျီဘၣ်, လၢတၢ်ကဲထီၣ်ဝဲဒၣ်အသးလၢ Greek အကီၢ်န့ၣ်, ဘၣ်မနုၤအဃိသတးလဲၣ် တဲဝဲဒၣ်တၢ် party မး, ပှၤကးအီၣ်ထိးညၣ်ကကအံၤန့ၣ် လၢ Greek အကီၢ်န့ၣ် စးထီၣ်လၢ 2019 လံ တဲဝဲ. တဲဝဲဒၣ်ပှၤဝ့ၢ်ဖိပှၤသဝီဖိသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် လဲၤကးဝဲဒၣ်ထိးညၣ် barbecue ဘူးဘူးလိာ်သးဒီး ပှၤဘါကီၤလၤလၢအသုဝဲဟဲအိၣ်ဟဲဆိးလၢအသုဝဲသ့ၣ်တဖၣ်ထံကီၢ်မး, ခီပညီလဲၤမၤဆဲးအဲၣ်ဝဲဒၣ်ကကန့ၣ်န့ၣ်, ဝံၤဘျီန့ၣ်ဒီးပှၤသဝီဖိတဂၤ အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် တဲဝဲဒၣ်လၢ ที่มาจัดปาร์ตี้บาร์บีคิวนี้ လၢအဝဲဟဲကးဝဲဒၣ် barbecue ထိးညၣ်တဘျီအံၤန့ၣ်မး, ก็เพื่อส่งสารว่ากรีซจะไม่ยอมสูญเสียวัฒนธรรมของตัวเอง အဲၣ်ဒိးပာ်ဖျါဝဲဒၣ်လၢ တဲဝဲဒၣ်ပဝဲဒၣ်ပှၤ Greek ဖိသ့ၣ်တဖၣ်န့ၣ် ပတမၤလီၤမၢ်ကွံာ်ပလုၢ်ပလၢ်ပထူသနူဘၣ်. အခီပညီန့ၣ်ဒီး Greek န့ၣ် ကဘၣ်မ့ၢ် Greek လီၤ, Europe န့ၣ် ကဘၣ်မ့ၢ် Europe လီၤ. အဃိသတးဒီး ပှၤခွဲးယာ်ဂ့ၢ်ဝီသ့ၣ်တဖၣ်ဒီး ကဘၣ်အိၣ်လၢပှၤကိးနီၢ်ဂၤဒဲးအဂီၢ်လီၤမး. တဘၣ်မ့ၢ်ထဲလၢပှၤဘါကီၤလၤတၢ်ဘါသ့ၣ်တဖၣ်အဂီၢ်ဘၣ်, တဘၣ်မ့ၢ်ထဲပှၤတဒူၣ်တကျးဘၣ်, ကဘၣ်မ့ၢ်ပှၤကိးနီၢ်ဂၤဒဲးအဂီၢ်ဒီးတခါက့ၤ ကွဲးလီၤဝဲဒၣ်တဲဝဲ แต่ต้องนึกถึงคนท้องถิ่นในเมืองด้วย သုကဘၣ်ဆိကမိၣ်န့ၢ်တၢ်လၢပှၤထူလံၤဖိလၢအအိၣ်ပာ်စၢၤလၢသုမဲာ်ညါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး video တနီၤ, ယဆိကမိၣ်လၢယတမၤသီၣ်လၢၤဘၣ်ခဲကီး အဝဲကကမၣ်က copyright ဘၣ်ဖုး, အဝဲန့ၣ်ဒီးမ့ၢ်ဝဲဒၣ် တၢ်ကွဲးတခါ လၢပှၤလၢအကွဲးလီၤတၢ်န့ၣ်ဒီး လဲၤဟံးန့ၢ်ဝဲဒၣ်လၢ video ပူၤဘျီန့ၣ် ဟဲက့ၤဒုးသ့ၣ်ညါပဝဲဒၣ်သ့ၣ်တဖၣ်, Sleepless BKK ကွဲးလီၤဝဲဒၣ်မဟါတနံၤ ကဘၣ်ဝဲဒၣ်ဖဲ 26 သီန့ၣ်သ့န့ၣ်, အဝဲန့ၣ်ဒီးမ့ၢ်ဝဲဒၣ် လၢ Europe တကပၤန့ၣ် ပထံၣ်ဘၣ်လၢတၢ် ဒ်အံၤကဲထီၣ်အသးရၤမး လၢ UK မ့ၢ်ဂ့ၤ, လၢ France မ့ၢ်ဂ့ၤ, လၢ Italy မ့ၢ်ဂ့ၤ, လၢကီၢ်ဒီဒူၣ်ညါ လၢပှၤ Muslim သ့ၣ်တဖၣ်န့ၣ် လဲၤအိၣ်လဲၤဆိးဝဲဒၣ်အနီၣ်ဂံၢ်ဒီးအါထီၣ်ရုၢ်ရုၢ်, အဃိန့ၣ်ဒီး အဝဲဒၣ်ဘၣ်ဒိဘၣ်ထံးဝဲပှၤထူလံၤသ့ၣ်တဖၣ်န့ၣ် အတၢ်အိၣ်မူမး, တနီၤနီၤဃီန့ၣ်ဒီး တၢ်ဝဲကဲပှၤဘါကီၤလၤဃီ တအီၣ်ထိးညၣ်ဘၣ်ဒီး ပှၤမ့ၢ်အီၣ်ထိးညၣ်ဃီ တၢ်ဘၣ်အီၤတမုာ်ဘၣ်. အဃိသတးဒီးန့ၣ် ပှၤအိၣ်ပာ်စၢၤလၢညါသ့ၣ်တဖၣ်န့ၣ် တၢ်ကတံာ်ကနိၣ်ဘၣ်အီၤမး, အဃိ ကဲထီၣ်တၢ်တံာ်တာ်ဘျးက့ၤမၤတဘၣ်ဘၣ်. အဝဲလဲၤကးဝဲဒၣ်ထိးညၣ်တီတီပှၤကီၤလၤသ့ၣ်တဖၣ် တၢ်အိၣ်တၢ်ဆိးအလီၢ်ကပၤတလဲၤလဲၤန့ၣ် အိၣ်မ့ၢ်မုာ်အိၣ် အိၣ်မ့ၢ်တမုာ်ဘၣ်ဆိ အဲၣ်ဒိးတဲဝဲဒၣ်ကကန့ၣ်မး, အဲၣ်ဒိးတဲဝဲဒၣ်လၢထံကီၢ်ဝဲအံၤအိၣ်ဒီး democracy ပှၤတၢ်သဘျ့အိၣ်ကိးနီၢ်ဂၤဒဲးလီၤ. နသုတၢ်သဘျ့လၢသုဘါတၢ်မ့ၢ်အိၣ်ဝဲဒၣ် ပတၢ်သဘျ့လၢပကးထိးညၣ်ကဘၣ်အိၣ်က့ၤ အဲၣ်ဒိးစံးဝဲဒၣ်ကကန့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ် Europe အတၢ်ကီတၢ်ခဲ လၢဆၢကတီၢ်နၣ်ရံၣ်တခါ လၢခါခါအံၤမး ပထံၣ်ဘၣ်လၢထံကီၢ်အါဘ့ၣ် ပှၤခူပုၢ်ဝဲၢ်ဖိသ့ၣ်တဖၣ်န့ၣ် ကအုကကွါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ရးမးန့ၣ်လီၤ. တနီၤနီၤန့ၣ် ပတီၢ်တုၤလၢပာ်ဖှိၣ်ထီၣ်သးဒီကရူၢ်ဒီကရၢ တမၤတအီၣ်ပှၤသ့ၣ်တဖၣ်အံၤဘၣ်, တမၢပဒိၣ်တူၢ်လိာ်ပှၤသ့ၣ်တဖၣ်အံၤလၢၤဘၣ်. ပတဲလိၤလိၤဒ်သိးဒီးကီၢ်ခိၣ် Donald Trump မၤဝဲဒၣ်ခါခါအံၤန့ၣ်လီၤ. ပှၤဝဲန့ၣ်ဃံးမး မ့ၢ်ဘၣ်ဃးဒီးပှၤဘူၣ်ခိၣ်ပှၤဖၢခိၣ်သ့ၣ်တဖၣ်န့ၣ် ဖုဘၣ်ကံ မၤဝဲဃံးဃံးလီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် ပှၤလၢအိၣ်ပာ်စၢၤသ့ၣ်တဖၣ် အတၢ်ထီဒါဝဲပှၤလၢအလဲၤအိၣ်သီ လီၤဆီဒၣ်တၢ်ပှၤလၢအကဲ Muslim သ့ၣ်တဖၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါက့ၤသမူသကိးထဲအံၤလီၤ. တၢ်ဘျုး.